အဆိန့ၣ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ် ကိးဒံကိးဂၤဒဲးအလိၤထူထူတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဂ့ၢ်လၢပကဒုးသ့ၣ်နီၣ် ဟ့ၣ်ဂံၢ်ဘါလိာ်သကိးပသး ကစၢ်ကလုၢ်ကထါ တၢ်ဂ့ၢ်ခိၣ်တီမ့ၢ်ဝဲဒၣ် တိၢ်န့ၢ်ဒီးဟံးဃာ်ပၢၤဃာ် မူထွဲမၤထွဲယွၤအတၢ်မၤလိာ်, တိၢ်န့ၢ်ဒီးဟံးဃာ်ပၢၤဃာ် မူထွဲမၤထွဲယွၤအတၢ်မၤလိာ်. လံာ်စီဆှံတၢ်ဘၣ်ထွဲအီၤဒီးမ့ၢ်ဒ်အံၤလီၤ. ဖဲလံာ် 5 မိၤၡ့ အဆၢဒိၣ် 12 အဆၢဖိ 28 န့ၣ်တဲဒၣ်, တိၢ်န့ၢ် ဒီးဒိကနၣ်ကယဲၢ်တၢ်ကတိၤလၢယမၤလိာ်နၤ, ဒ်သိးတုၤနမၤတၢ်အဂ့ၤဘၣ်လၢယွၤနကစၢ်အမဲာ်ညါဒီး, တၢ်ကဂ့ၤထီၣ်လၢနဂီၢ်, ဒီးလၢနဖိနလံၤလၢနလီၢ်ခံန့ၣ်အဂီၢ်, လီၤစိၤလီၤထီတက့ၢ်. ခံဆၢတဆၢအံၤန့ၣ် လံာ် 1 သ့းစၤလနံ အဆၢဒိၣ် 5 အဆၢဖိ 23 န့ၣ်လီၤ. တဲဝဲဒ်လဲၣ်, ဒီးတၢ်ဃူတၢ်ဖိးအကစၢ်ဒၣ်ဝဲန့ၣ်, မ်အမၤစီဆှံသုလၢလၢပှဲၤပှဲၤတက့ၢ်. ဒီးမ်တၢ်အံးက့ၤကွၢ်က့ၤသုဒီဂၤညါ, ဒ်သိးသုသး, ဒီးသုသးသမူ, ဒီးသုနီၢ်ခိခဲလၢာ် ကအိၣ်လၢတၢ်ပာ်တၢ်ကမၣ်လၢ တၢ်ပာ်တၢ်ကမၣ်အလီၢ်တအိၣ်ဘၣ်, ဖဲပကစၢ်ယ့ၣ်ၡူးခရံာ်ဟဲက့ၤန့ၣ်တက့ၢ်. လံာ်စီဆှံသၢဆၢတဆၢအံၤန့ၣ် ဖဲလံာ်ယိၤဟၣ် 14 ဆၢဖိ 15 လီၤ. သုမ့ၢ်အဲၣ်ယၤဒီး, တိၢ်န့ၢ်ယတၢ်မၤလိာ်တဖၣ်တက့ၢ်. အသၢသီတဆၢအံၤန့ၣ် မ့ၢ်ဖဲလံာ်လီၣ်ဖျါအဆၢဒိၣ် 3 အဆၢဖိ 11 န့ၣ်လီၤ. လံာ်လီၣ်ဖျါအဆၢဒိၣ် 3 အဆၢဖိ 11 န့ၣ်လီၤ. ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး, ဟံးဃာ်တၢ်အိၣ်ဒီးနၤတက့ၢ်. တၢ်ဂ့ၢ်လၢအဘၣ်ထွဲ, ဒီးတိၢ်န့ၢ်ဒီးဟံးဃာ်ပၢၤဃာ် မူထွဲမၤထွဲယွၤအတၢ်မၤလိာ်အံၤဖီလာ်န့ၣ်ဒီး, ပမ့ၢ်ကွၢ်က့ၤလံာ်စီဆှံလၢပပာ်ဖျါထီၣ်အီၤမုၢ်ကၢၢ်န့ၣ်, ဖဲလံာ် 5 မိၤၡ့န့ၣ် ပာ်ဖျါထီၣ်ဝဲဒၣ် စီၤမိၤၡ့အတၢ်အိၣ်မူလၢခံကတၢၢ် လၢအဒုးသ့ၣ်နီၣ် အမၤလိာ်ပှၤအံၣ်စရ့လးဖိတဖၣ်လၢဖဲအလဲၤနုာ်လၢကီၢ်ကနၤအပူၤန့ၣ်, ကဘၣ်ပာ်သူၣ်ပာ်သး, ဒီးဘါထဲယွၤတဂၤဧိၤ, ဒီးသုတဘါကစၢ်အဂၤတဖၣ်လၢအအိၣ်လၢကီၢ်ဝဲန့ၣ်အပူၤတဂ့ၤန့ၣ်လီၤ. ကဘၣ်တိၢ်န့ၢ် ကယဲၢ်တၢ်မၤလိာ်လၢယွၤမၤလိာ်တ့ၢ်အီၤ, ဒီးခီဖျိအတိၢ်န့ၢ်ယွၤအတၢ်မၤလိာ်အဃိ, ယွၤကဆိၣ်ဂ့ၤအဝဲသ့ၣ်တုၤလၢအဖိစိၤလံၤစိၤန့ၣ်လီၤ. ဖဲလံာ် 1 သ့းစၤလနံ အဆၢဒိၣ် 5 အဆၢဖိ 23 အံၤန့ၣ်န့ၣ် မ့ၢ်ဝဲဒၣ် စီၤပီလူးအတၢ်ထုကဖၣ် လၢပှၤသ့းစၤလနံ ပှၤခရံာ်ဖိသ့ၣ်တဖၣ်အဂီၢ်, လၢအဝဲသ့ၣ် လၢတၢ်ကမၤကဆှီထီၣ်အဝဲသ့ၣ်တဖၣ်အဂီၢ်လီၤ. အဝဲသ့ၣ်ကဘၣ်ထုကဖၣ်အသး, ဒီးဟီၣ်ခိၣ်, ဒီးမူဒံးတၢ်ဘၣ်ယွၤအသး, ဒီးရ့ဒီးယွၤဘူးဘူးတံၢ်တံၢ်အဂီၢ်န့ၣ်လီၤ. ကဘၣ်ဟံးဃာ်ပၢၤဃာ် တၢ်စူၢ်တၢ်နာ်လၢကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. ဒီးတၢ်လၢပကဘၣ်တိၢ်န့ၢ် ဟံးဃာ်ပၢၤဃာ် မူထွဲမၤထွဲတဖၣ်မ့ၢ်တၢ်မနုၤလဲၣ်န့ၣ်, ပကဆိကမိၣ်, ဒီးပကဒုးသ့ၣ်နီၣ်ဟ့ၣ်ဂံၢ်ဘါလိာ်သကိးပသး ဒ်လာ်အံၤအသိးန့ၣ်လီၤ. တၢတဘီန့ၣ်န့ၣ်, ပလီၢ်နသးလၢ နတၢ်ဆိကမိၣ်ဆိကမးတက့ၢ်. ပလီၢ်နသးလၢ နတၢ်ဆိကမိၣ်ဆိကမးတက့ၢ်. တၢ်ကတိၤအိၣ်ဝဲဒၣ် You are what you think. နမ့ၢ်တၢ်လၢနဆိကမိၣ်လီၤ. ခဲအံၤ နဆိကမိၣ်ဆိကမးတၢ်မနုၤလဲၣ်. ပဝဲတဂၤဘၣ်တဂၤစုာ်စုာ် ပဆိကမိၣ်ဆိကမးတၢ်မနုၤလဲၣ်. ပမ့ၢ်ဆိကမိၣ်ဆိကမး တၢ်လၢအတဂ့ၤ, တၢ်လၢအဘၣ်အၢဘၣ်သီဒီး ပနီၢ်ခိဒီးပတၢ်အိၣ်မူန့ၣ် ကဘၣ်အၢဘၣ်သီလီၤ. ပမ့ၢ်ဆိကမိၣ်တၢ်ဂ့ၤတၢ်ဝါ, တၢ်စီတၢ်ဆှံဒီး ပတၢ်အိၣ်မူန့ၣ် ကဂ့ၤဝဲဝါဝဲ ကစီဝဲဆှံဝဲ ကကဆှီဝဲန့ၣ်လီၤ. ဒီးအသီတခါန့ၣ် You are what you drink. နမ့ၢ်တၢ်လၢနအီအီၤလီၤ. မ့ၢ်ပအီတၢ်မနုၤလဲၣ်, မ့ၢ်ပအီတၢ်မနုၤလဲၣ်, အဝဲအံၤန့ၣ်န့ၣ်မ့ၢ်တၢ်တမံၤစ့ၢ်ကီးလီၤ. ပတၢ်အိၣ်မူ ဒီးပတၢ်မ့ၢ်တၢ် ပတၢ်အိၣ်ဖျါထီၣ်ခဲလၢာ်ခဲဆ့စ့ၢ်ကီး သန့ၤထီၣ်အသးလၢ ပတၢ်အီၣ်တၢ်အီန့ၣ်လီၤ. You are what you drink and eat. ပတၢ်အီ ပတၢ်အီၣ် ပအီၣ်တၢ်မနုၤလဲၣ်. ထံကီၢ်တဘ့ၣ်တဘ့ၣ်အတၢ်အီၣ်တၢ်အီ, လီၤဆီလိာ်အသးလီၤ. အဃိသတးဒီးအဝဲသ့ၣ်တဖၣ်တၢ်အိၣ်ဖျါထီၣ်လၢနီၢ်ခိနီၢ်ခီစ့ၢ်ကီး မ့ၢ်တၢ်လၢအလီၤဆီလိာ်အသးလီၤ. ပမ့ၢ်အီၣ်တၢ်အီတၢ်လၢ အတဒုးအိၣ်ဆူၣ်အိၣ်ချ့ပှၤ, မၤဆူးမၤဆါပှၤဟီဒုဒီး ပကဘၣ်ဆူးဘၣ်ဆါ ဘၣ်က့ဘၣ်ကွဲးလီၤ. ပမ့ၢ်အီၣ်တၢ်အီတၢ်လၢအဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စးဒီး ကဒုးအိၣ်ဆူၣ်အိၣ်ချ့ပှၤ, ဒီးကဒုးဒိၣ်ထီၣ်ထီထီၣ်စ့ၢ်ကီးပှၤလၢတၢ်ကိးကပၤဒဲးန့ၣ်လီၤ. ဒီးအသီတခါတဲဝဲဒၣ် you are what you look. နမ့ၢ်တၢ်လၢနကွၢ်အီၤလီၤ. နကွၢ်တၢ်မနုၤလဲၣ်. တနံၤဘၣ်တနံၤ ပကွၢ်တၢ်, ပထံၣ်တၢ်, အဝဲန့ၣ်ပကွၢ်တၢ်မနုၤလဲၣ်န့ၣ် သန့ၤထီၣ်အသး လၢပတၢ်မ့ၢ်တၢ်, ပတၢ်မ့ၢ်တၢ်ကမ့ၢ်ဝဲဒ်လဲၣ်န့ၣ် သန့ၤထီၣ်အသးလၢပတၢ်ကွၢ်အဖီခိၣ်န့ၣ်လီၤ. ပဘၣ်ပလီၢ်ပသးလၢပတၢ်ကွၢ်, ပကွၢ်တၢ်မနုၤလဲၣ်, ပကဘၣ်ပာ်သူၣ်ပာ်သးအီၤန့ၣ်လီၤ. ဒီးအသီတခါန့ၣ် တဲဒၣ် you are what you read. နမ့ၢ်တၢ်လၢနဖးအီၤလီၤ. တနံၤဘၣ်တနံၤမ့ၢ် ပဖးလံာ်မနုၤလဲၣ်. ပဖးလံာ်စီဆှံဧါ, ပဖးလံာ်လၢအကဲဘျုးကဲဖှိၣ်ဧါ, ပဖးလံာ်လၢအမၤထီၣ်မၤထီပှၤဧါ, မ့တမ့ၢ်ပဖးလံာ်လၢအမၤဟးဂူာ်ဟးဂီၤတၢ်ဧါ, ဟးဂူာ်ဟးဂီၤ, မၤဟးဂူာ်ဟးဂီၤပှၤကူပှၤကညီတၢ်အိၣ်မူဧါ, အဝဲမ့ၢ်တၢ်လၢပကဘၣ်ပာ်သူၣ်ပာ်သး ပလီၢ်ပသးဒိၣ်မးန့ၣ်လီၤ. ဖဲလံာ်တၢ်ကတိၤဒိ အခိၣ် 12 အဆၢဖိ 25 န့ၣ် တဲဝဲဒၣ်, တၢ်မၤကိၢ်မၤဂီၤလၢပှၤကညီအသးကံၢ်ပူၤန့ၣ် ဒုးသကူးအီၤလီၤ. တၢ်မၤကိၢ်မၤဂီၤလၢပှၤကညီအသးကံၢ်ပူၤန့ၣ် ဒုးသကူးအီၤလီၤ. အဃိသတးဒီး အဝဲမ့ၢ်တၢ်လၢပကဘၣ်ပာ်သူၣ်ပာ်သး ပလီၢ်ပသးလၢပတၢ်ဆိကမိၣ်ဆိကမးန့ၣ်လီၤ. ခံဘီတဘီန့ၣ် ပလီၢ်နသးလၢ ပလီၢ်နသး ဒီးဟံးဃာ်ပၢၤဃာ်နတၢ်အိၣ်မူသကဲးပဝးအဃံအလၤန့ၣ်တက့ၢ်. ပလီၢ်နသး ဒီးဟံးဃာ်ပၢၤဃာ်နတၢ်အိၣ်မူသကဲးပဝးအဃံအလၤန့ၣ်တက့ၢ်. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, တၢ်လၢပတၢ်အိၣ်မူသကဲးပဝးန့ၣ် မ့ၢ်တၢ်လၢအကါဒိၣ်ဒိၣ်မးန့ၣ်လီၤ. ပှၤကွၢ်ပှၤလီၤ တနံၤဘၣ်တနံၤ, လၢပတၢ်လဲၤတၢ်က့ၤ လၢပတၢ်ဖံးတၢ်မၤ လၢပတၢ်စံးတၢ်ကတိၤ ခဲလၢာ်ခဲဆ့အပူၤန့ၣ် ပှၤကွၢ်ပှၤလီၤ. ထါသးဝံၣ်တယုၢ်တဲဝဲဒၣ်, ကတီယဲဒၣ် မ့ၢ်လၢပှၤအါဂၤကွၢ်ယၤ, ကစီဆှံယဲ လၢပှၤအါဂၤနာ်ယၤ. အဃိသတးဒီး ဒ်ထါသးဝံၣ်တယုၢ်တဲဝဲအသိး, ပကဘၣ်ပလီၢ်ပသး, ဒီးပကဘၣ်ဟံးဃာ်ပၢၤဃာ်ပတၢ်အိၣ်မူ သကဲးပဝးလၢအဃံလၤ, ပကဘၣ်မူဂ့ၤဂ့ၤ, မၤဂ့ၤဂ့ၤန့ၣ်လီၤ. ပှၤကွၢ်ပခီၣ်ခါ, ပှၤကွၢ်ပတၢ်အိၣ်မူအဃိ, ပကဘၣ်အိၣ်မူဂ့ၤဂ့ၤ, ပကဘၣ်မၤဂ့ၤဂ့ၤန့ၣ်လီၤ. ဖဲလံာ် 1 တံၤမသ့း အဆၢဒိၣ် 4 အဆၢဖိ 11, 12, ဒ်ကစၢ်အခ့အပှၤစီၤပီလူး ဒုးပလီၢ်ဟ့ၣ်ဂံၢ်ဘါဝဲဒၣ်စီၤတံၤမသ့းအသိးန့ၣ်, အဝဲန့ၣ်တဲဒၣ် ပဘၣ်ကဲလၢတၢ်အဒိအတဲာ်, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤန့ၣ်လီၤ. သၢဘီတဘီန့ၣ်, ဟံးဃာ်ပၢၤဃာ်နတၢ်အဲၣ်တၢ်သးတီဒီးနပှၤဟံၣ်ဖိတက့ၢ်. ဟံးဃာ်ပၢၤဃာ်နတၢ်အဲၣ်တၢ်သးတီဒီးနပှၤဟံၣ်ဖိတက့ၢ်. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, အဝဲမ့ၢ်တၢ်လၢအကါဒိၣ်ဒိၣ်မးလၢပတၢ်အိၣ်မူပူၤန့ၣ်လီၤ. တၢ်အဲၣ်ကစၢ်ယွၤမ့ၢ်တၢ်လၢအဆိ, တၢ်သးတီဒီးကစၢ်ယွၤမ့ၢ်တၢ်လၢအဆိ, ဒီးပှၤလၢအအိၣ်ဒီးပှၤဘူးကတၢၢ်န့ၣ်မ့ၢ်ဒၣ်ပဟံၣ်ဖိဃီဖိလီၤ. နီၢ်ဒီမါဝၤ ကဘၣ်သးတီလိာ်အသး, မိၢ်ပၢ်ဒီးဖိတဖၣ် ကဘၣ်သးတီလိာ်အသး, ကဘၣ်ရ့လိာ်အသးဘူးဘူးတံၢ်တံၢ်, ကဘၣ်နၢ်ပၢၢ်လိာ်သးဘူးဘူးတံၢ်တံၢ်စ့ၢ်ကီးန့ၣ်လီၤ. တၢ်အဲၣ်, တၢ်ပာ်ကဲ, တၢ်နာ်န့ၢ်လိာ်သး, တၢ်သးတီလိာ်သးတဖၣ်န့ၣ် မ့ၢ်တၢ်လၢအဘၣ်ထွဲလိာ်သး, မ့ၢ်တၢ်လၢအပိာ်ထွဲထီၣ်အခံအဃိသတးဒီး မ့ၢ်တၢ်လၢပကဘၣ်ပာ်သူၣ်ပာ်သး, ဒ်သိးပဟံၣ်ဖိဃီဖိန့ၣ် ကမ့ၢ်ဟံၣ်ဖိဃီဖိလၢအမုာ်ဝဲပၢၤဝဲ, ကမ့ၢ်ခရံာ်ဖိဟံၣ်ဃီဒူၣ်ထၢ လၢအကဲထီၣ်တၢ်ကွၢ်လိအဂ့ၤ, အဝဲမ့ၢ်တၢ်လၢအကါဒိၣ်န့ၣ်လီၤ. ပကဘၣ်ဟံးဃာ်ပၢၤဃာ် ပတၢ်အဲၣ်တၢ်သးတီဒီး ပပှၤဟံၣ်ဖိဒၣ်ဝဲန့ၣ်လီၤ. လံာ် 1 တံၤမသ့း အဆၢဒိၣ် 5 အဆၢဖိ 8 န့ၣ်တဲဝဲဒၣ်, ပှၤမ့ၢ်တအံးတကွၢ်ဘၣ်အတၢ်ဒၣ်ဝဲ, လီၤဆီဒၣ်တၢ်အဟံၣ်ဖိဒၣ်ဝဲဒီး, မ့ၢ်အညိကွံာ်တၢ်နာ်, ဒီးအၢန့ၢ်ပှၤတနာ်ဘၣ်တၢ်တက့ၢ်လီၤ. အဝဲမ့ၢ်တၢ်လၢပကဘၣ်ပာ်သူၣ်ပာ်သးသပှၢ်ပှၢ်န့ၣ်လီၤ. လွံၢ်ဘီတဘီန့ၣ်, ဟံးဃာ်ပၢၤဃာ်နတၢ်မ့ၢ်တၢ်ဒ်ပှၤတကလုာ်အသိးတက့ၢ်. ဟံးဃာ်ပၢၤဃာ်နတၢ်မ့ၢ်တၢ်ဒ်ပ ပှၤတကလုာ်အသိးတက့ၢ်. ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, ဟီၣ်ခိၣ်ချၢအံၤ ပှၤကလုာ်တစှၤန့ၢ်ဘၣ်, ပှၤကတိၤတၢ်အကျိာ်တစှၤန့ၢ်ဘၣ်, 7000 ဘၣ်. ကစၢ်ယွၤတအဲၣ်ဒိးလၢအလီၤမၢ်စ့ၢ်ကီး နီတဖုဘၣ်. အဃိသတးဒီး လၢကစၢ်ယွၤတ့လီၤတၢ်လံၤလံၤန့ၣ် ကစၢ်ယွၤဆိၣ်ဂ့ၤဝဲဒၣ်, ကစၢ်ယွၤအဲၣ်ဒိးတဲမၢဒၣ်ပှၤကူပှၤကညီန့ၣ် ပၢၤဃာ် အံးထွဲကွၢ်ထွဲအီၤဂ့ၤဂ့ၤ. ဘၣ်ဆၣ်မ့ၢ်လၢပှၤမုၢ်မဆါတနံၤညါတၢ်အိၣ်သးတၢ်မၤအသးသ့ၣ်တဖၣ် ဘၣ်တၢ်ထံၣ်ဝဲဒၣ်လၢကလုာ်ဒိၣ်သ့ၣ်တဖၣ် အဝဲမၤနၢၤမၤဃၣ်အီၤယူၢ်လီၤကွံာ်ကလုာ်အဆံးဖိတဖၣ်အဃိဒီး ပှၤကလုာ်တဖၣ် လီၤမၢ်ဝဲဒၣ်တဆီတဆီန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, ပမ့ၢ်ပှၤကညီတကလုာ်, ကစၢ်ယွၤတအဲၣ်ဒိးစ့ၢ်ကီးလၢပလီၤမၢ်ကွံာ်လၢ ဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်ဘၣ်. ဒ်ပမ့ၢ်ပှၤတကလုာ်, ကညီတကလုာ်အသိး, ပဘၣ်ပာ်လုၢ်ပာ်ပှ့ၤလီၤပသး, ပအိၣ်ဒီးထူသနူတၢ်ဆဲးတၢ်လၤ, ပလံာ်လဲၢ်ကျိၤကျါ ပနီၣ်တယၢ် ပတၢ်စံၣ်စိၤ, ပဘၣ်ဟံးဃာ်ပၢၤဃာ်အီၤဂ့ၤဂ့ၤန့ၣ်လီၤ. တၢ်ဝဲအံၤမ့ၢ်မူဒါဖးဒိၣ် လၢယွၤဟ့ၣ်ပှၤ, ယွၤဟ့ၣ်ဝဲဒၣ်ပပှၤကလုာ် လၢပကဟံးဃာ်ပၢၤဃာ်, ဒီးမၤဒိၣ်ထီထီၣ်အီၤ, ဒီးကဲထီၣ်တၢ်ဆိၣ်ဂ့ၤအကျဲးစၢးလၢ ဟီၣ်ခိၣ်ဒီတဖျၢၣ်အဂီၢ်ဒၣ်လဲာ်လီၤ. လံာ်ထါစံးထီၣ်ပတြၢၤ 33 အဆၢဖိ 12 တဲဝဲဒၣ်, ပှၤတကလုာ်လၢယွၤမ့ၢ်အကစၢ်, ပှၤဂီၢ်မုၢ်လၢယွၤဃုထၢအီၤ လၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ပဒိၣ်ထီၣ်ထီထီၣ်ဒၣ်လၢတၢ်အဲၣ်ယွၤပျံၤယွၤ, တၢ်သန့ၤသးလၢယွၤ, မ့ၢ်ဒၣ်ယွၤတၢ်ပၢတၢ်ဆှၢအဃိသတးဒီး ပအိၣ်ဂၢၢ်ဆိးကျၢၤလၢမုၢ်မဆါတနံၤညါအံၤအဃိသတးဒီး ပကပာ်လုၢ်ပာ်ပှ့ၤ ပတၢ်မ့ၢ်တၢ် ပကဟံးဃာ်ပၢၤဃာ်ပတၢ်မ့ၢ်တၢ်ဒ်ပှၤတကလုာ်အသိး ဂၢၢ်ဂၢၢ်ကျၢၤကျၢၤန့ၣ်တက့ၢ်. ယဲၢ်ဘီတဘီန့ၣ် ဟံးဃာ်ပၢၤဃာ် ဘျၢထံခရံာ်ဖိအတၢ်စူၢ်တၢ်နာ်န့ၣ်တက့ၢ်. ဟံးဃာ်ပၢၤဃာ် ဘျၢထံခရံာ်ဖိတၢ်စူၢ်တၢ်နာ်န့ၣ်တက့ၢ်. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, လၢဟီၣ်ခိၣ်တဖျၢၣ်အံၤအချၢန့ၣ် ခရံာ်ဖိအိၣ်ဝဲဒၣ်အါမး ဒီးခရံာ်ဖိ ပတဲလၢကရူၢ်ကရၢသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဝဲဒၣ်အါမးလီၤ. မ့ၢ်ဒၣ်တၢ်တမံၤဃီလၢကစၢ်ခရံာ်ပူၤခဲလၢာ်ခဲဆ့လီၤ. တမ့ၢ်လၢ ပသးဟ့သးကါလီၤအသးဘၣ်. မ့ၢ်ဒၣ်လၢပတဲ လၢဒ်ပမ့ၢ်တၢ်အသိး ပဘၣ်ဆၢထၢၣ်ကျၢၤလၢပတၢ်မ့ၢ်တၢ်ပူၤန့ၣ်လီၤ. လီၤဆီဒၣ်တၢ် ဒ်ပမ့ၢ်ကညီဘျၢထံခရံာ်ဖိအသိး ပဘၣ်ဆၢထၢၣ်ဂၢၢ်ကျၢၤ လၢပတၢ်စူၢ်တၢ်နာ်အပူၤန့ၣ်လီၤ. တၢ်အိၣ်ဖှိၣ်သ့ၣ်တဖၣ်အလီၢ်အိၣ်သပှၢ်တၢၢ်လၢ ကဘၣ်သိၣ်လိဝဲထီဘိ, ဒုးသ့ၣ်နီၣ်ထီဘိ, ဘၣ်ဃးဒီးဘျၢထံခရံာ်ဖိတၢ်စူၢ်တၢ်နာ်န့ၣ်လီၤ. ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးယဲၢ်ဘီ, ဘျၢထံခရံာ်ဖိအတၢ်အိၣ်မူဒီးအတၢ်မ့ၢ်တၢ်အလီၤဆီအိၣ်နွံဘီ, ဘျၢထံခရံာ်ဖိတၢ်စူၢ်တၢ်နာ်အမိၢ်ပှၢ်အိၣ် 18 ဘီ, ဒီးတၢ်လၢပကဘၣ်မၤလိတိၢ်နီၣ်ဖံးဃာ်တိၢ်တံၢ်လၢပသးပူၤ အိၣ်ဝဲဒၣ်အါမးန့ၣ်လီၤ. ပကဘၣ်ပာ်သူၣ်ပာ်သးသပှၢ်ပှၢ် လၢပကဆၢထၢၣ်ဂၢၢ်ကျၢၤလၢပတၢ်စူၢ်တၢ်နာ်ဒ်ပမ့ၢ်ကညီဘျၢထံခရံာ်ဖိအသိးန့ၣ်လီၤ. ဖဲလံာ်တၢ်လီၣ်ဖျါ 20 အံၤန့ၣ်န့ၣ် ပာ်ဖျါထီၣ်ဝဲ အိၣ်နဲဆိးနဲလၢနကလုၢ် ဒီးတုၤနသံတက့ၢ်, ဒီးယက့ၤနၤလၢတၢ်မူအခိၣ်သလုးလီၤ. ပကဘၣ်အိၣ်ဂၢၢ်ဆိးကျၢၤလၢပတၢ်မ့ၢ်တၢ်အပူၤ, အဝဲမ့ၢ်ဝဲဒၣ်တၢ်လၢအကါဒိၣ်ဒိၣ်မးန့ၣ်လီၤ. ဃုဘီတဘီန့ၣ်န့ၣ် ဟံးဃာ်ပၢၤဃာ်တၢ်န့ၢ်သါလၢအမ့ၢ် တၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ဟံးဃာ်ပၢၤဃာ်တၢ်န့ၢ်သါလၢအမ့ၢ် တၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. အဝဲမ့ၢ်ဝဲဒၣ်ခရံာ်တၢ်သးခုကစီၣ်တၢ်ဖံးတၢ်မၤလီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, ပပှၤကလုာ်ဒီးတၢ်သးခုကစီၣ်တၢ်ဖံးတၢ်မၤန့ၣ် ပမၤလီၤဖးအီၤတသ့ဘၣ်. ပပှၤကလုာ်ဒိၣ်ထီၣ်ထီထီၣ်လၢ ပစူၢ်က့ၤနာ်က့ၤကစၢ်သးဘိယ့ၣ်ၡူးခရံာ်, ဒီးပမၤတၢ်သးခုကစီၣ်တၢ်ဖံးတၢ်မၤအဃိန့ၣ်လီၤ. ပဘၣ်မၤတၢ်သးခုကစီၣ်တၢ်မၤ ခီဖျိတၢ်အုၣ်သးလၢကစၢ်ခရံာ်အဂ့ၢ်, ဖဲပတုၤတပူၤလၢ်လၢ်န့ၣ် ပဘၣ်မၤတၢ်သးခုကစီၣ်တၢ်ဖံးတၢ်မၤ, တၢ်အိၣ်ဖှိၣ်ကိးဖုဒဲးကဘၣ်မၤတၢ်သးခုကစီၣ်လီၤ. မုၢ်မဆါတနံၤအံၤတၢ်အိၣ်ဖှိၣ်သ့ၣ်တဖၣ်, ပတဲလၢဒူသဝီတၢ်အိၣ်ဖှိၣ်သ့ၣ်တဖၣ်, ပတဲလၢ ဖိလံၤသ့ၣ်တဖၣ် ဘၣ်လီၤမုၢ်ပြါတၢ်လီၢ်အါပူၤအါတီၤလီၤ. ဘၣ်ဆၣ်ဒီးတၢ်အိၣ်ဖှိၣ်အတၢ်ဂၢၢ်တၢ်ကျၢၤန့ၣ် ခီပညီန့ၣ် မ့ၢ်တၢ်လၢအအိၣ်ခူသူၣ်အသး, မ့ၢ်တၢ်လၢကစၢ်ယွၤပာ်ဝဲဒ်အမ့ၢ်တၢ်ခူသူၣ်တမံၤအသိး, ပမ့ၢ်အိၣ်လီၤမုၢ်ပြါတၢ်လီၢ်အါပူၤအါတီၤဘၣ်ဆၣ်ဒီး ခရံာ်တၢ်အိၣ်ဖှိၣ်န့ၣ် တဆံးလီၤစှၤလီၤဘၣ်. အခိၣ်တလိၣ် ဂုၤထီၣ်ပသီထီၣ်, ဒိၣ်ထီၣ်အါထီၣ်, လဲၤထီၣ်လဲၤထီဆူညါကွ့ၢ်ကွ့ၢ်လီၤ. အဂ့ၢ်ဒ်လဲၣ်, ဖိလံၤသ့ၣ်တဖၣ်မ့ၢ်အိၣ်လၢတၢ်လီၢ်အါပူၤအါတီၤဘၣ်ဆၣ်ဒီး, အုၣ်သးလၢကစၢ်ခရံာ်, ကစၢ်မၤတၢ်လၢတၢ်ဒိၣ်လၢအဝဲသ့ၣ်တဖၣ်အဂီၢ်အဂ့ၢ်, တဲကစၢ်ခရံာ်အတၢ်ဂ့ၤတၢ်ဝါ အတၢ်အုၣ်က့ၤခီၣ်က့ၤအဂ့ၢ်ဒီး, ကွဲဃီၤကိးဃီၤပှၤအဂၤဆူကစၢ်ခီၣ်ထံးမဲာ်ညါဒီး, ပှၤလၢအစူၢ်က့ၤနာ်က့ၤကစၢ်ခရံာ်အါထီၣ်ဂီၢ်ထီၣ်, ဒီးခရံာ်တၢ်အိၣ်ဖှိၣ်စ့ၢ်ကီး ဒိၣ်ထီၣ်ထီထီၣ် ဂုၤထီၣ်ပသီထီၣ် အါထီၣ်ဂီၢ်ထီၣ်ဝဲ ဆူညါကွ့ၢ်ကွ့ၢ်န့ၣ်လီၤ. လၢတၢ်အိၣ်သးတၢ်မၤသးလၢပထံလီၢ်ကီၢ်ပူၤအံၤအဂ့ၢ်န့ၣ် ပသးဆံးသးဟးဂီၤအလီၢ်တအိၣ်ဘၣ်. ခရံာ်တၢ်အိၣ်ဖှိၣ်န့ၣ် မူဝဲ, ခရံာ်တၢ်အိၣ်ဖှိၣ်န့ၣ် လဲၤထီၣ်လဲၤထီဂုၤထီၣ်ပသီထီၣ်ဝဲ ဆူညါကွ့ၢ်ကွ့ၢ်န့ၣ်လီၤ. လံာ်မးသဲ အဆၢဒိၣ် 28 အဆၢဖိ 19, 20 န့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်ကတိၤလၢခံကတၢၢ်န့ၣ်လီၤ. လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အဃိသတးဒီးဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ပကဟံးဃာ်ပၢဃာ် ပတၢ်န့ၢ်သါ လၢအမ့ၢ်ပပှၤကလုာ် ဒီးခရံာ်တၢ်သးခုကစီၣ်အတၢ်ဖံးတၢ်မၤန့ၣ်တက့ၢ်. နွံဘီတဘီဒီးအကတၢၢ်တဘီလီၤ. ဟံးဃာ်ပၢဃာ်နတၢ်နာ်ယွၤ, အဲၣ်ယွၤပျံၤယွၤဒီး တၢ်ရ့လိာ်သးဒီးယွၤတက့ၢ်. ဟံးဃာ်ပၢဃာ်နတၢ်နာ်ယွၤ, တၢ်အဲၣ်ယွၤပျံၤယွၤ, ဒီးတၢ်ရ့လိာ်သးဒီးယွၤတက့ၢ်. တဲဒ်န့ၣ်ဒီးယသ့ၣ်နီၣ်လၢ German philosopher လၢအမ့ၢ်ပှၤအံၣ်စရ့လးဖိအဒူၣ်ဖိထၢဖိလီၤ, လၢအမံၤမ့ၢ်ဝဲဒၣ် Karl Marx, အဝဲဒုးအိၣ်ထီၣ်ဝဲဒၣ်, ပှၤဒုးအိၣ်ထီၣ်ဝဲဒၣ် communism, communism အဝဲသ့ၣ်တဖၣ်အံၤဒီးလၢဟီၣ်ခိၣ်အတၢ်ဂ့ၤတၢ်ဝါအဂီၢ်, လၢပှၤဟီၣ်ကူပှၤကညီအတၢ်ဘၣ်ဘျုးဘၣ်ဖှိၣ်ဘၣ်ဂ့ၢ်ဘၣ်ဝီအဂီၢ်အံၤဒီး ကျဲးစၢးတၢ်လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်အသူၣ်ကံၢ်သးလဲပူၤန့ၣ် တၢ်ရ့ဒီးယွၤ, တၢ်စူၢ်တၢ်နာ်ယွၤန့ၣ် ပတထံၣ်ဘၣ်ဘၣ်. အဃိသတးဒီးအဝဲအံၤမ့ၢ်စ့ၢ်ကီးတၢ်တခါ လၢပကဘၣ်ပာ်သူၣ်ပာ်သးလီၤ. ပှၤလၢအမၤလိဝဲဒၣ်အဂ့ၢ်အကျိၤ မူထွဲမၤထွဲအိၣ်စ့ၢ်ကီးဘၣ်ဆၣ်ဒီး မ့ၢ်တၢ်လၢပကဘၣ်ပလီၢ်သးပာ်သူၣ်ပာ်သး လၢပသုတမ့ၢ်ပှၤသ့ၣ်တဖၣ်လၢအအိၣ်ယံၤဒီး ကစၢ်ယွၤတဂ့ၤ, အလီၢ်အိၣ်လၢပကဘၣ်အိၣ်ဘူးဘူးတံၢ်တံၢ်ဒီးကစၢ်ယွၤ, ရ့ဒီးကစၢ်ယွၤ, အဲၣ်ဘူၣ်အဲၣ်ဘါအဲၣ်ရ့ဒီးယွၤအါအါန့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, မုၢ်မဆါတနံၤညါအံၤ တၢ်သိၣ်တၢ်သီတဖၣ်လၢအဒုးယံၤထီၣ်ပှၤဒီး တၢ်စူၢ်တၢ်နာ်ယွၤ, တၢ်ရ့ဒီးယွၤန့ၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီးပကဘၣ်ပလီၢ်ပသး, ပကဘၣ်ပာ်သးစဲလံာ်ကျါလၢတၢ်ဂ့ၢ်အံၤ, ပကဘၣ်ရ့ဒီးယွၤခီဖျိတၢ်ထုကဖၣ်, ပကဘၣ်ရ့ဒီးယွၤခီဖျိတၢ်ဖးလံာ်စီဆှံ, ပကဘၣ်အဲၣ်ဘူၣ်ထူဘါယွၤန့ၣ်လီၤ. ပသုတမ့ၢ်ပှၤသ့ၣ်တဖၣ်လၢအယံၤဒီးယွၤလၢအတ့လီၤပှၤ ခီဖျိပတၢ်သ့တၢ်ဘၣ်ဒၣ်ပဝဲ, ခီဖျိပတၢ်ဆိကမိၣ်ဆိကမးဒၣ်ဝဲန့ၣ်တဂ့ၤ, မ့ၢ်တၢ်လၢပကဘၣ်ပလီၢ်ပသးန့ၣ်လီၤ. ပကနာ်ယွၤတုၤလီၤတီၤလီၤ, ပကအဲၣ်ယွၤပျံၤယွၤ, ရ့ဒီးယွၤအါအါ, ဒီးဘၣ်ဆိၣ်ဂ့ၤဆိၣ်ဝါလၢယွၤအါအါန့ၣ်တက့ၢ်. ဖဲလံာ်တၢ်ကတိၤဒိ အခိၣ် 3 အဆၢ 5 ဒီး 6 တဲဝဲဒၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. တၢ်ကတိၤလၢခံမ့ၢ်ဒ်အံၤလီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်. ပဘၣ်တိၢ်န့ၢ်အတၢ်မၤလိာ် ခီဖျိပတၢ်အဲၣ်အီၤလၢပသးဒီဖျၢၣ်ညါ, ဒီးပတၢ်အဲၣ်ပှၤလၢပဃၢၤဒ်ဒီးမ့ၢ်တၢ်အဂံၢ်ထံးဃဲၤလၤခီၣ်ထံးခီၣ်ဘိလီၤ. ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အဟံးဃာ်တၢ်အိၣ်ဒီးပှၤ လၢအမ့ၢ်ဝဲဒၣ် ပဘၣ်ပလီၢ်ပသး, ပဘၣ်ဟံးဃာ်ပၢဃာ် ပတၢ်ဆိကမိၣ်ဆိကမးလၢအဂ့ၤအဘၣ်သ့ၣ်တဖၣ်, ပကဘၣ်ပလီၢ်ပသးဒီးဟံးဃာ်ပၢဃာ်ပတၢ်အိၣ်မူသကဲာ်ပဝးလၢအဃံအလၤ, ပကဘၣ်ဟံးဃာ်ပၢဃာ်ပတၢ်အဲၣ်တၢ်သးတီဒီးပပှၤဟံၣ်ဖိ, ပကဘၣ်ဟံးဃာ်ပၢဃာ်ပတၢ်မ့ၢ်တၢ်ဒ်ပှၤတကလုာ်အသိး, ပကဘၣ်ဟံးဃာ်ပၢဃာ် ကညီဘျၢထံခရံာ်ဖိအတၢ်စူၢ်တၢ်နာ်, ပကဘၣ်ဟံးဃာ်ပၢဃာ်တၢ်န့ၢ်သါလၢအမ့ၢ် တၢ်သးခုကစီၣ်အတၢ်ဖံးတၢ်မၤ, ဒီးပကဘၣ်ဟံးဃာ်ပၢဃာ် ပတၢ်နာ်ယွၤ, ပတၢ်အဲၣ်ယွၤပျံၤယွၤ, ဒီးပတၢ်ရ့လိာ်ပသးဒီးယွၤန့ၣ်လီၤ. ပမ့ၢ်မၤဒ်န့ၣ်ဒီး ပတၢ်အိၣ်မူန့ၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးပသး ပတၢ်အိၣ်မူဆူညါစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢအကဲဘျုးကဲဖှိၣ်လၢဟီၣ်ခိၣ်တဖျၢၣ်အံၤ တကးဒံးဘၣ်န့ၣ် ပကကဲထီၣ်တၢ်သးခုကစီၣ်အချံလၢအဆးဝဲဒီး လၢအမဲထီၣ် ဖီထီၣ် သၣ်ထီၣ် အါထီၣ် ဂီၢ်ထီၣ် ဆူညါကွ့ၢ်ကွ့ၢ်သပှၢ်တၢၢ်န့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ တၢ်ဒုးသ့ၣ်နီၣ်တၢ်ကတိၤဟ့ၣ်ဂံၢ်ဘါ ဒီးကစၢ်အကလုၢ်ကထါအံၤကမူလၢပှၤကိးဒံကိးဂၤဒဲးအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.